အဃိသတးဒီး အခီၣ်ထံးတခါန့ၣ်မ့ၢ်ဝဲဒၣ်လၢယွၤအဲၣ်ပှၤအဃိ, တၢ်လၢပကဘၣ်မၤအီၤန့ၣ် ပကပိာ်ထွဲ ဒီးပကအိၣ်မူဒ်အဝဲဒၣ်အတၢ်အဲၣ်ပှၤအသိး, ခံမံၤတမံၤန့ၣ် တၢ်မ့ၢ်တၢ်တီမ့ၢ်ဝဲဒၣ်လၢ ပမ့ၢ်ပှၤဂံၢ်စၢ်ဘါစၢ်အဃိ ကစၢ်ယွၤအဲၣ်ပှၤ, ဒီးကစၢ်ယွၤဃုကယာ်ပှၤ, ကစၢ်ယွၤပာ်လီၤန့ၢ်ပှၤကျဲသနၢၣ်သ့ၣ်တဖၣ် လၢပကအိၣ်မူဒ်သိးပသုတဟးဂီၤတဂ့ၤ လၢဟီၣ်ခိၣ်အံၤစ့ၢ်ကီး သုတဟးဂီၤ သုတဘၣ်ကီဘၣ်ခဲအသိးန့ၣ်န့ၣ် ကစၢ်ယွၤပာ်လီၤန့ၢ်ပှၤတၢ်သိၣ်တၢ်သီ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ပမ့ၢ်သ့ၣ်ညါလၢပမ့ၢ်ပှၤဂံၢ်စၢ်ဘါစၢ်အဃိ, ပလူၤဖဲပသး ပမၤဖဲပတၢ်တသ့ဘၣ်. တၢ်အိၣ်ဝဲအါမးလၢကဆှၢကမၣ်ပှၤ လၢပတၢ်စူၢ်တၢ်နာ် ဒုးကဲထီၣ်တၢ်ကီတၢ်ခဲ အိၣ်ဝဲဒၣ်အဃိန့ၣ်ဒီး ပမ့ၢ်သ့ၣ်ညါတူၢ်လိာ်လၢပမ့ၢ်ပှၤတၢ်ဒဲးဘးဖိဒီး ပကဟးဆှဲးဝဲဒၣ်ဒီး ပကအိၣ်ဒီးတၢ်အိၣ်မူလၢ အိၣ်ဆူၣ်အိၣ်ချ့ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီး ပနီၢ်နီၢ်တနီၤ ပှၤတနီၤနီၤတဲအီၤလီၤ, ပှၤတနီၤနီၤတအိးထီၣ်ညၣ်သနာ်က့န့ၣ်န့ၣ် နှလုံးရောဂါအိၣ်အီၤလီၤ. တနီၤနီၤဒီးအီၣ်သဘံၣ်လၢ်ဒီး တဘၣ်မနုၤမးဧိၤ, ဒီးတနီၤနီၤဒီး အိၣ်သံအီၤဒီးတဘၣ်မနုၤမးဧိၤ, ဒီးစးဒၣ်တၢ် ပဝဲပှၤကညီဖိသ့ၣ်တဖၣ်န့ၣ်န့ၣ် ပှၤတဲန့ၢ်ယၤ ယဲတခီဒၣ်န့ၣ် အဝဲဒၣ်အိၣ်သံဒီးအမါတဲအံၤ, သုမျိုးတည်းန့ၣ် သုကြိုက်သံ, သုကြိုက်သံ သုအိုးဘဲဒီး ဘၣ်ဆၣ်လၢယဲမးတအိၣ်န့ၣ်, အဃိန့ၣ်န့ၣ် သန့ၤဒၣ်သးလၢပှၤကညီအတၢ်သ့ၣ်ညါကစၢ်ယွၤအတၢ်အဲၣ်, ဒီးအတၢ်သ့ၣ်ညါလၢအဂံၢ်စၢ်ဘါစၢ်အဃိ မၤဒၣ်တၢ်တသ့အဃိသတးဒီး ကဘၣ်လူၤပိာ်ထွဲကစၢ်ယွၤအတၢ်သိၣ်တၢ်သီန့ၣ် အဝဲန့ၣ်မ့ၢ်ပှၤခရံာ်ဖိအတၢ်စူၢ်တၢ်နာ်အခီၣ်တဃၣ် ယိယိဖိတခါလၢ ပကဘၣ်သ့ၣ်ညါအီၤဒီး ပကဘၣ်ပိာ်ထွဲမၤလၢမၤပှဲၤဝဲဒၣ်န့ၣ်လီၤ. ဆူညါတခါန့ၣ်န့ၣ်မ့ၢ်ဝဲဒၣ်လၢ God crucified his son, မ့ၢ်ယွၤအတၢ်တူၢ်တၢ်လၢပဂီၢ်လီၤ. ရိမ့ၤ 6:23 န့ၣ်စံးဝဲ, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် တၢ်မူအထူအယိာ်လၢပကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဃိသတးဒီး ပသ့ၣ်ညါလၢ ဆူညါတတီၤန့ၣ်မ့ၢ်ဝဲဒၣ် ယွၤအတၢ်ဟ့ၣ်လီၤ အဖိခွါသးဘိယ့ၣ်ၡူးခရံာ် လၢကတူၢ်တၢ်လၢပဂီၢ်လီၤ. အဂ့ၢ်ဒ်လဲၣ်န့ၣ် ပသ့ၣ်ညါလီၤမး, တၢ်ဒဲးဘးအဘူးအလဲန့ၣ် တၢ်သံလီၤ. အဝဲတဘျီဘျီန့ၣ် ပသ့ၣ်ညါလၢ ပမၤတၢ်ဒဲးဘးသနာ်က့န့ၣ်န့ၣ် we are in the grace period, ပအိၣ်လၢကျေးဇူးတော်ကာလအဃိသတးန့ၣ် ကစၢ်ယွၤတစံၣ်ညီၣ်ပှၤဒ်ပမၤတၢ်အသိးဘၣ်. ကစၢ်ယွၤတစံၣ်ညီၣ်ပှၤဒ်ပမၤတၢ်အသိးန့ၣ်န့ၣ် မ့ၢ်ဝဲဒၣ်လၢအတၢ်သူၣ်စူၤသးစူၤလီၤ. မ့ၢ်ဝဲဒၣ်လၢအသူၣ်စူၤသးစူၤလၢ အဝဲခိးဝဲဒၣ်လၢ ဟ့ၣ်ပှၤတၢ်ဆၢကတီၢ်လၢ repentance. ပမ့ၢ်ကွၢ်က့ၤလၢလံာ်လီၣ်ဖျါအပူၤန့ၣ်န့ၣ် လံာ်လီၣ်ဖျါန့ၣ် တဲဝဲဒၣ်တၢ်တောက်လျှောက်န့ၣ်န့ၣ် မ့ၢ်ဝဲဒၣ် just a warning. အဃိန့ၣ် အဝဲတဲလၢပှၤလၢအဖးလံာ်လီၣ်ဖျါသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤဝဲဒၣ်လီၤ. ဘၣ်မနုၤအဃိလဲၣ် လံာ်လီၣ်ဖျါတဲဝဲဒၣ်လၢ တၢ်လၢခံကတၢၢ်န့ၣ် ကမၤသးဒ်အံၤဒ်အံၤ ဘၣ်မနုၤအဃိလဲၣ်. မ့ၢ်ဒၣ်လၢပှၤကညီသ့ၣ်တဖၣ်တပီၢ်ယၢ်လီၤအသးဘၣ်အဃိလီၤ. အဃိန့ၣ်န့ၣ် ပှၤကီတၢ်တဂၤတဲဝဲဒၣ်လၢ လံာ်လီၣ်ဖျါအပူၤန့ၣ်တဲဝဲဒၣ်လၢ ကစၢ်ယွၤ အိၣ်ဒီးတၢ်ရဲၣ်တၢ်ကျဲၤခံမံၤ, အခီၣ်ထံးတခါန့ၣ်မ့ၢ်ဝဲဒၣ်လၢ တၢ်ရဲၣ်တၢ်ကျဲၤလၢတၢ်မၤလၤကပီၤ, ခံခါတခါန့ၣ် မ့ၢ်တၢ်ရဲၣ်တၢ်ကျဲၤလၢတၢ်စံၣ်ညီၣ်လၢခံကတၢၢ်လီၤ. အဃိသတးဒီး ပမ့တမ့ၢ်ပှၤလၢအပီၢ်ယၢ်လီၤက့ၤသး, တမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပကဘၣ်ပာ်လၢ တၢ်မူတၢ်ပှဲၤတခါလၢတၢ်စံၣ်ညီၣ်လၢခံကတၢၢ်လီၤ. အဃိသတးဒီးပသ့ၣ်ညါလၢ လံာ်လီၣ်ဖျါပူၤတဲဝဲဒၣ်လၢ ပှၤအံၣ်စရ့လးဖိ ကဘၣ်အိၣ် 144,000 ဘၣ်နီၤ. It is just a number လီၤ. ဘၣ်ဆၣ်ဒီးအခီပညီအယိာ်န့ၣ် အဲၣ်ဒိးတဲဝဲဒၣ်လၢ ပှၤအံၣ်စရ့လးဖိအိၣ်ယူၤ ပှၤယူဒၤဖိအိၣ်ဝဲအါမး တုၤမုၢ်မဆါတနံၤအံၤ တနာ်ကစၢ်သးဘိယ့ၣ်ၡူးခရံာ်ဘၣ်. မုၢ်လၢ်ဒၣ် မ့ၣ်ၡံယၤကဟဲလီၤ. အဃိသတးဒီး ကစၢ်ယွၤပာ်တံၢ်ဃာ်တၢ်ခွဲးတၢ်ယာ်လၢပှၤယူဒၤဖိ မ့ၢ်တူၢ်လိာ်ကစၢ်သးဘိယ့ၣ်ၡူးခရံာ် မ့ၢ်ပီၢ်ယၢ်လီၤက့ၤအသးန့ၣ်န့ၣ် က ကထူၣ်ဖျဲးလၢတၢ်စံၣ်ညီၣ်လီၤ. အပှၤဃုထၢဖိလီၤ. ပဝဲပှၤစူၢ်က့ၤနာ်က့ၤစ့ၢ်ကီးန့ၣ် ပမ့ၢ်ပှၤဃုထၢဖိလီၤ. ဘၣ်ဆၣ်ဒီးပမ့ၢ်တအိၣ်ဒီးတၢ်သ့ပီၢ်ယၢ်လီၤက့ၤသးန့ၣ် ပဃဲၤလၢ တၢ်လၢခံကတၢၢ်လၢကဘၣ်ပှၤန့ၣ်မ့ၢ်ဒၣ် တၢ်စံၣ်ညီၣ်လီၤ. တဖဲလဲၣ်ပူၤလဲၣ်န့ၣ် ဖိမုၣ်ကၢၢ်တဲလၢ မ့ၢ်လၢပသ့ၣ်ညါလၢပမ့ၢ်ပှၤဂံၢ်စၢ်ဘါစၢ်အဃိ ပအိၣ်ဒီးတၢ်ဒဲးတူၢ်ဒဲးဘးလီၤ. ပမၤစၢၤလီၤပသးတသ့လၢၤဘၣ်. မတၤမး မၤစၢၤလီၤပှၤတသ့စ့ၢ်ကီးဘၣ်. အဃိသတးဒီးကစၢ်ယွၤလၢ အိၣ်ဒီးတၢ်အဲၣ်တၢ်ကွံအဲၣ်ဆိပှၤအံၤန့ၣ်န့ၣ် အဝဲဘၣ်ဟ့ၣ်လီၤအဖိခွါသးဘိယ့ၣ်ၡူးခရံာ် ဒ်သိးပကဘၣ်တၢ်ပျၢ်အီၤလီၤ. အဃိသတးဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် ပကဲထီၣ်ပှၤခရံာ်ဖိန့ၣ် ပသ့ၣ်ညါကစၢ်ယွၤအဲၣ်ပှၤအဃိလီၤ. ခံမံၤတမံၤန့ၣ် ပသ့ၣ်ညါလၢ ပမ့ၢ်ပှၤတၢ်ဒဲးဘးအဖိလီၤ. ပမၤမနုၤမးတဘၣ်ဘၣ်. ဘၣ်ဆၣ်ဒီးကစၢ်ယွၤလၢအသူၣ်စူၤသးစူၤန့ၣ် အဲၣ်ပှၤလီၤ. အဲၣ်ပှၤတုၤဒၣ်လဲာ်န့ၣ် ဟ့ၣ်ပှၤတၢ်ဆိကမိၣ်လၢ တၢ်ဆၢကတီၢ်လၢပကပီၢ်ယၢ်လီၤက့ၤပသးလီၤ. သ့ၣ်ညါဝဲဒၣ်လၢ အကပီၢ်ယၢ်လီၤက့ၤသး ပမ့ၢ်ပီၢ်ယၢ်လီၤက့ၤသးန့ၣ် ခီဖျိဒၣ်လၢအဖိခွါသးဘိယ့ၣ်ၡူးခရံာ်န့ၣ် ပကဒိးန့ၢ်တၢ်အုၣ်က့ၤခီၣ်က့ၤ ကသ့ဝဲဒၣ်န့ၣ်လီၤ. အဃိသတးဒီး ပသ့ၣ်ညါလၢ တၢ်ဒဲးဘးအဘူးအလဲန့ၣ်မ့ၢ်တၢ်သ့လီၤ. ဒီးဖဲန့ၣ်န့ၣ် ကွဲးတကး တၢ်ဆိကမိၣ်အိၣ်ဝဲဒၣ်တနီၤလၢ နမ့ၢ်မၤကမၣ်တၢ်စံၣ်ညီၣ်, ပဃဲၤလၢတၢ်ဆိကမိၣ်ဟ့ၣ်ထီၣ်ဝဲတခါလၢ ပမၤကမၣ်တၢ်လီၤ. ဘၣ်ဆၣ်ဒီးလၢပအိၣ်လၢကီၢ်မး ပဃဲၤလၢ တရားရုံး န့ၣ်န့ၣ် ပှၤကစံၣ်ညီၣ်ပှၤအကတီၢ်န့ၣ်န့ၣ် ပှၤကဟဲတဂၤလၢကတဲဝဲဒၣ်လၢ ပှၤတဂၤအံၤန့ၣ် ဒုးထူၣ်ဖျဲးအီၤ, ယကတူၢ်တၢ်လၢအဂီၢ်လီၤ. အတၢ်ဒဲးဘးတမ့ၢ်ဘၣ် ယတၢ်ဒဲးဘးလီၤန့ၣ် ပှၤမ့ၢ်ဟဲပှၤန့ၣ်န့ၣ် ပကသးခုခဲလၢာ်, ပကသးခုထဲလဲၣ်ထဲလဲၣ်န့ၣ် ပတသ့ၣ်ညါဘၣ်. အဃိသတးဒီး ဒ်အံၤစ့ၢ်ကီး ဒီးကစၢ်သးဘိယ့ၣ်ၡူးခရံာ်ဟဲလီၤလၢပဂီၢ် တူၢ်တၢ်လၢပဂီၢ်, တၢ်ဒဲးဘးတအိၣ်ဘၣ်, ဘၣ်ဆၣ်ဒီးပတၢ်ဒဲးဘးသ့ၣ်တဖၣ်န့ၣ် ပမၤက့ၤအီၤတသ့လၢၤဘၣ်, ပဘှီပသးတဘၣ်လၢၤဘၣ် ပစုကတၢၢ်ခီၣ်ကတၢၢ်န့ၣ် အဝဲဒၣ်န့ၣ်တမ့ၢ်သးဟ့ပှၤဘၣ်, မ့ၢ်ဒၣ်လၢသးဟ့တၢ်ဒဲးဘးအဃိ ကဘၣ်စံၣ်ညီၣ်ပှၤလီၤ. ဘၣ်ဆၣ်ဒီးဒ်သိးတစံၣ်ညီၣ်ဘၣ်ပှၤန့ၣ်န့ၣ် အဝဲဒၣ်ပျဲလီၤကစၢ်သးဘိယ့ၣ်ၡူးခရံာ်လၢ ကတူၢ်တၢ်လၢပဂီၢ်န့ၣ်လီၤ. အဃိသတးဒီး လၢတၢ်လၢပတၢ်ဒဲးဘးန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်တူၢ်တၢ်လၢပဂီၢ်, ပှ့ၤက့ၤပှၤလၢအသံၣ်စီဆှံန့ၣ်န့ၣ်, ဒီးပဒိးန့ၢ်တၢ်ပူၤဖျဲးန့ၣ် ပကဘၣ်နာ်အီၤ, ဒီးအဝဲန့ၣ်မ့ၢ်ပှၤခရံာ်ဖိအတၢ်စူၢ်တၢ်နာ် သၢမံၤတမံၤ လၢကဘၣ်အိၣ်လၢပပူၤလီၤ. အဃိသတးဒီးတုၤပကဲထီၣ်ပှၤခရံာ်ဖိန့ၣ် တၢ်သၢမံၤအံၤန့ၣ်န့ၣ် ပဃဲၤလၢပနၢ်ပၢၢ်ပာ်စၢၤလီၤ. ပမၤထွဲဧါ ပမၤတထွဲဧါ ဒ်ပတသ့ၣ်ညါဘၣ်. ပနာ်အီၤတုၤအကတၢၢ်ဧါ ပတနာ်အီၤတုၤကတၢၢ်ဧါ ပတသ့ၣ်ညါဘၣ်. ဘၣ်ဆၣ်ဒီးတၢ်ယိယိဖိလၢပကဲထီၣ်ပှၤခရံာ်ဖိန့ၣ်န့ၣ် ပသ့ၣ်ညါလၢကစၢ်ယွၤအဲၣ်ပှၤလီၤ. Unconditionally, God loves us. ခံခါတခါန့ၣ် we are all sinner. ပမ့ၢ်ပှၤတၢ်ဒဲးဘးဖိလီၤ. ပမၤမနုၤမးတဘၣ်လၢၤဘၣ်. တၢ်လၢပမၤသ့န့ၣ်အိၣ်ဒၣ် တၢ်ပီၢ်ယၢ်လီၤက့ၤသးလီၤ. အဃိသတးဒီး ပကစၢ်ယွၤလၢအဲၣ်ပှၤ အဲၣ်ဒိးလၢပကပီၢ်ယၢ်လီၤက့ၤသးန့ၣ် တုၤပပီၢ်ယၢ်လီၤက့ၤသးန့ၣ် အဝဲဒၣ်ကတဲာ်ကတီၤပာ်စၢၤလၢ တၢ်ဟ့ၣ်လီၤဖိခွါသးဘိယ့ၣ်ၡူးခရံာ် လၢကတူၢ်တၢ်လၢပဂီၢ်န့ၣ်လီၤ. အဝဲန့ၣ်မ့ၢ်ပှၤတၢ်စူၢ်က့ၤနာ်က့ၤတၢ် တၢ်စူၢ်တၢ်နာ်အခီၣ်တဃၣ် အတၢ်မ့ၢ်တၢ်တီသၢမံၤလီၤ. အကတၢၢ်တခါန့ၣ်န့ၣ်မ့ၢ်ဝဲဒၣ်လၢ we must believe လီၤ. ကိးပကဘၣ်နာ်ဝဲဒၣ်လီၤ. ပမ့မ့ၢ်ပှၤခရံာ်ဖိန့ၣ် ပကဘၣ်နာ်ဝဲဒၣ်လၢကစၢ်ယွၤအဲၣ်ပှၤလီၤ. ပမ့ၢ်ပှၤတၢ်ဒဲးဘးဖိလီၤ ပဘၣ်အၢၣ်လီၤလီၤ. မတၤမးတလၢတပှဲၤဘၣ် ကစၢ်သးဘိယ့ၣ်ၡူးခရံာ်တဲဒၣ်ဝဲလၢ လၢဟီၣ်ခိၣ်န့ၣ် ပှၤအတီအလိၤတအိၣ်ဘၣ်. ပှၤအတီအလိၤတအိၣ်ဘၣ်. အဃိသတးဒီးအဝဲနီၢ်ကစၢ်ဒၣ်တဲဝဲပဘၣ်သ့ၣ်ညါလီၤသး ပှၤအတီအလိၤတအိၣ်ဘၣ်. ပဝဲစ့ၢ်ကီး ပသ့ၣ်ညါလီၤပသး ပတတီတလိၤဘၣ်. ပယီၤဖိတၢ်ကတိၤအိၣ် ကုသိုလ်တပဲ ငရဲတပယ် သး ပအဲၣ်ဒိးမၤဂ့ၤတၢ်လီၤ. ဘၣ်ဆၣ်န့ၣ်န့ၣ် တနံၤတနံၤန့ၣ် ပမၤကမၣ်တၢ်အါကံအိၣ်ဝဲဒၣ်လီၤ. အဃိသတးဒီး ပဃဲၤလၢ ပကဘၣ်သ့ၣ်ညါသးလၢပမ့ၢ်ပှၤတၢ်ဒဲးဘးဖိဒီး ပကဘၣ်ဃ့တၢ်ပျၢ်ကွံာ်လၢတၢ်ပီၢ်ယၢ်လီၤက့ၤသးလီၤ. တုၤပပီၢ်ယၢ်လီၤက့ၤသးန့ၣ် ပ ပကစၢ်သးဘိယ့ၣ်ၡူးခရံာ်ကတဲာ်ကတီၤန့ၢ်ပှၤ လၢအတၢ်ပှ့ၤက့ၤပှၤလၢအသွံၣ်စီဆှံအဃိသတးဒီး ပဘၣ်တၢ်ပျၢ်လီၤ once and forever တဘျီဒီးအစိၤစိၤအဃၣ်ဃၣ်န့ၣ်လီၤ. မ်ဘၣ်ဆၣ်ဒီးဖိမုၣ်ကၢၢ် ပတဲန့ၣ်န့ၣ် တဘျီဘျီန့ၣ်န့ၣ် ပကနၣ်ဝဲ ပနာ်ကမၣ်ဝဲဒၣ်လၢ အိ ကစၢ်ယွၤအဲၣ်ပှၤလီၤ. ပပှၤကညီပမ့ၢ်ဒၣ်တၢ်ဖံးတၢ်ညၣ်လၢပအိၣ်ဒီးပသွံၣ်ပထံလီၤ. ဒီးပမၤကမၣ်တၢ်လီၤ. တဘျီဘျီဒီးပလူၤဖဲပသးပမၤဖဲသးအိၣ်ဝဲဒၣ်လီၤ. အဃိန့ၣ် အဝဲန့ၣ်တၢ်သိၣ်တၢ်ကမၣ်လၢ ပနၢ်ပၢၢ်လၢအပူၤကွံာ် ဖဲ 1970 အဘၢၣ်ကဝီၤန့ၣ် တၢ်သိၣ်လိသီလိဝဲဒၣ်လၢ ပမ့ၢ်ပှၤကညီတၢ်ဖံးတၢ်ညၣ်လီၤ. ငါတို့ဟာ အသွေးအသားပဲ၊ လူသားပဲ၊ ငါတို့ ဘုရားသခင်ကို ယုံကြည်တယ်၊ သခင်ခရစ်တော်ကို ယုံကြည်ရင် ပြီးရော။ အသွေးအသားရှိတဲ့အတွက်ကြောင့် အပြစ်လုပ်မှာပဲ၊ ဘာဖြစ်ဖြစ် လုပ်ပါ၊ ငါတို့ လုပ်တာ မဟုတ်ဘူး။ အဃိသတးဒီး တၢ်သိၣ်တၢ်ကမၣ်ဒ်န့ၣ်အိၣ်ဝဲဒၣ် ဒီးမုၢ်မဆါတနံၤအံၤန့ၣ်န့ၣ် ပနၢ်ပၢၢ်လၢကဒိၣ်ထီၣ်ဒိၣ်ထီၣ် ကအါထီၣ်အါထီၣ်ဝဲအဃိသတးဒီး ပဝဲပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပသ့ၣ်ညါလၢလီၤဘၣ်ယိၣ် လီၤပျံၤဒိၣ်မးဒီး ပဝဲတဒီဘျီဒၣ်လဲာ်န့ၣ်န့ၣ် ပကသံအဆၢန့ၣ်န့ၣ် ပသးဒ့ဒီလၢ ဘၣ်ပကတုၤလၢမူခိၣ်ဘီမုၢ်ဝါန့ၣ်လီၤ. အဃိသတးဒီး ပသ့ၣ်ညါလၢ တၢ်အိၣ်ဝဲသၢခါအံၤန့ၣ်န့ၣ် ပကဘၣ်နာ်ဝဲဒၣ်လီၤ. ပကဘၣ်တူၢ်လိာ်ဝဲဒၣ်လီၤ. ဒီးပကဘၣ်မုၢ်လၢ်တၢ်ဝဲဒၣ်လၢ ပကစၢ်လၢအဲၣ်ပှၤန့ၣ် ကတဲာ်ကတီၤန့ၢ်ပှၤလၢ တၢ်အုၣ်က့ၤခီၣ်က့ၤအကျဲထဲဒၣ်လၢအီၤန့ၣ်လီၤ. မ်ဖဲန့ၣ်န့ၣ် တၢ်ကတိၤလၢပဃဲ belief နီၤ တၢ်နာ် တၢ်နာ် belief န့ၣ်မ့ၢ်တၢ်လၢ တၢ်အိၣ်ဒီးတၢ်ကူၣ်သ့တၢ်သးဆး လၢအနာ်ဝဲဒၣ်လၢ တၢ်တမံၤအံၤ မ့ၢ်တၢ်မ့ၢ်တၢ်တီ it is true မ့တမ့ၢ်ဒီး it is exist မ့ၢ်တၢ်အိၣ်ဝဲနီၢ်နီၢ် မ့ၢ်တၢ်ဝဲ မ့ၢ်တၢ် ပဃဲလၢတၢ်မ့ၢ်တၢ်တီလီၤ. ပဝဲပှၤစူၢ်က့ၤနာ်က့ၤတၢ်တဘျီဘျီန့ၣ် ပကနာ်ကစၢ်ယွၤအဆၢဒီး ဘၣ်ဆၣ်ဒီးဒ်ပအိၣ်ဒီး ဆၢကတီၢ်ဒ်အံၤစ့ၢ်န့ၣ် ပသးဒ့ဒီဘၣ်နီၤ. ဒီးတဘၣ်ဃဲလၢပဝဲ ပှၤဂၤန့ၣ် ပဝဲဒၣ်မးတဘျီဘျီ ပရူးထါစံးထီၣ်ပတြၢၤ 91 လၢပထံကီၢ်ပူၤန့ၣ် တဘျီဘျီပသးဒ့ဒီဘၣ်နီၤ. ပသးဒ့ဒီကစၢ်ယွၤ ကမၤထူၣ်ဖျဲးပှၤလၢ ကအုၣ်က့ၤခီၣ်က့ၤပှၤလၢဒီး နမ့ၢ်အီၣ်လီၤ သဒ့အန့ၣ်အိၣ်ဒၣ်ထဲနသးလီၤဘှံး, နဘၣ်ယိၣ်တၢ် နဘၣ်ပျံၤတၢ် နဘၣ်ကိၢ်ဘၣ်ဂီၤ. အဃိသတးဒီး ပသ့ၣ်ညါလၢ ပမ့မ့ၢ်ပှၤလၢအစူၢ်က့ၤနာ်က့ၤတၢ်န့ၣ် ပကဘၣ်နာ်ဝဲဒၣ်လၢ ကစၢ်ယွၤအဲၣ်ပှၤလီၤ. အဝဲန့ၣ်တၢ်မ့ၢ်တၢ်တီလီၤ. ပမ့ၢ်ပှၤဂံၢ်စၢ်ဘါစၢ်လီၤ. အဝဲန့ၣ်တၢ်မ့ၢ်တၢ်တီလီၤ. ကစၢ်ယွၤအုၣ်က့ၤခီၣ်က့ၤပှၤလီၤ. အဝဲန့ၣ်တၢ်မ့ၢ်တၢ်တီန့ၣ်လီၤ. အဃိသတးဒီး တၢ်နာ်ကစၢ်ယွၤ ဒီးတၢ်နာ်န့ၢ်ကစၢ်ယွၤန့ၣ် မ့ၢ်ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူအတၢ်စူၢ်တၢ်နာ် တၢ်လၢအကါဒိၣ်လၢကဘၣ်အိၣ်ဝဲဒၣ်လၢပပူၤန့ၣ်လီၤ. အဃိသတးဒီး တၢ်လွံၢ်မံၤဝဲန့ၣ်န့ၣ် တၢ်လွံၢ်မံၤဝဲန့ၣ်န့ၣ် ဘၣ်မနုၤအဃိ ကဘၣ်အိၣ်ဝဲလၢာ်န့ၣ် ဖဲအံၤန့ၣ် ယတပာ်ဖျါဘၣ် ဘၣ်ဆၣ်ဒီး ဖဲအံၤန့ၣ်န့ၣ် ယတဲဒ်အံၤလီၤ. လၢပတဲတဂၤ ပဝဲပှၤခရံာ်ဖိတၢ်စူၢ်တၢ်နာ်အခီၣ်တဃၣ် လွံၢ်မံၤအံၤန့ၣ်န့ၣ် အိၣ်ဝဲဒၣ်လီၤ. အဃိသတးဒီး တၢ်လွံၢ်မံၤအံၤန့ၣ် ပမ့ၢ်နာ်အီၤ ပမ့ၢ်အိၣ်မူအီၤန့ၣ်န့ၣ် တၢ်အဘျုးအဖှိၣ်ကအိၣ်မနုၤလဲၣ်. တၢ်အဘျုးအဖှိၣ်အခီၣ်ထံးတခါန့ၣ် spiritual eyes will be open. သးအမဲာ်ချံကအိးထီၣ်အသးလီၤ. အဃိသတးဒီး ပမ့ၢ်နာ်ကစၢ်ယွၤအဲၣ်ပှၤ, ပမ့ၢ်သ့ၣ်ညါလၢပဂံၢ်စၢ်ဘါစၢ်, အဃိသတးဒီး ကစၢ်ယွၤကတဲာ်ကတီၤန့ၢ်ပှၤတၢ်အုၣ်က့ၤခီၣ်က့ၤ, ကစၢ်သးဘိယ့ၣ်ၡူးခရံာ် ဟဲအုၣ်က့ၤခီၣ်က့ၤပှၤန့ၣ် မ့ၢ်တၢ်မ့ၢ်တၢ်တီလီၤန့ၣ်, ပမ့ၢ်ထံၣ်အီၤန့ၣ်န့ၣ် ပကသ့ၣ်ညါလီၤသးလၢ ပမ့ၢ်ပှၤဂံၢ်စၢ်ဘါစၢ်ဒီး ပမၤစၢၤလီၤပသးတသ့ဘၣ်. တၢ်ကအိၣ်သးဒ်လဲၣ်ဒ်လဲၣ်သနာ်က့န့ၣ် ခီဖျိလၢကစၢ်ယွၤအဲၣ်ပှၤသူၣ်ဆူၣ်သးဆူၣ်အဃိသတးဒီး ပမ့ၢ်တၢ်လၢပမ့ၢ်န့ၣ် ပနၢ်ပၢၢ်အီၤသ့, ပတူၢ်လိာ်အီၤသ့လီၤ. ခံမံၤတမံၤန့ၣ် မ့ၢ်လၢပအိၣ်ဒီး သူၣ်ဂ့ၤသးကျိၤအတၢ်မ့ၢ်တၢ်တီလွံၢ်မံၤအံၤန့ၣ်န့ၣ် တၢ်ခံမံၤတမံၤန့ၣ် အဘျုးအိၣ်ဝဲဒၣ်လၢ control and bondage of sin is broken. တၢ်ဒဲးဘးအတၢ်စၢဃာ်, တၢ်ဒဲးဘးအတၢ်ပၢပှၤအံၤန့ၣ်န့ၣ် ကဒုးထူၣ်ဖျဲးပှၤခီဖျိလၢ ပအိၣ်ဒီးတၢ်စူၢ်တၢ်နာ်အခီၣ်တဃၣ်လွံၢ်ခါအံၤန့ၣ်လီၤ. အဃိသတးဒီး တၢ်ဒဲးဘးစၢဃာ်တန့ၣ် ယမ့ၢ်ဒၣ်ပှၤဂံၢ်စၢ်ဘါစၢ်လီၤ, ယကမၤလီၤ, ယနာ်မၤအိၣ်ကစၢ်ယွၤ, ယွၤမ့ၢ်သူၣ်မ့ၢ်သး ဘၣ်ဆၣ်ဒီးမ် ပမ့ၢ်အိၣ်ဒီးတၢ်စူၢ်တၢ်နာ်အခီၣ်တဃၣ်လွံၢ်မံၤအံၤန့ၣ်န့ၣ် ပကပူၤဖျဲးဒီးတၢ်ဒဲးဘးအတၢ်စၢဃာ်ပှၤ, ဒီးပကပူၤဖျဲးစ့ၢ်ကီးဒီး တၢ်ထံၣ်လၢအတတီတလိၤ, တၢ်ထံၣ်လၢအကမၣ်သ့ၣ်တဖၣ်လၢ ကစၢ်ယွၤလၢပတၢ်စူၢ်တၢ်နာ်န့ၣ်လီၤ.